ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ တဘျီကဒီး ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်လၢ Amarin အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် ลุ้นครบหยุดยิง 72 ชั่วโมง แม่ค้าช่องจอมไม่ตื่นกลัว พร้อมอพยพได้ทุกเมื่อ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢတနံၤညါအံၤန့ၣ်ဒီး ယိၤဒီး Cambodia တၢ်ပတုာ်တၢ်ခးန့ၣ် ကထီၣ်ဘးဝဲဒၣ် 3 သီဖဲမုၢ်ထူၣ်အံၤန့ၣ်လီၤ. အဃိန့ၣ်ဒီး တဲဝဲဒၣ်ပှၤမုၢ်လံၤမုၢ်ပှၢ်လၢအဆါဝဲဒၣ်တၢ် ဖဲတၢ်လီၢ်ပကိးလၢ ช่องจอม အသုဝဲသ့ၣ်တဖၣ်န့ၣ်ဒုး တအိၣ်ဒီးတၢ်သူၣ်ပိၢ်သးဝးဘၣ်. တဲဝဲဒၣ်လၢတၢ်မ့ၢ်သီၣ်ထီၣ်န့ၣ်ဒီး ပစံၣ်တၢ်ရၤလီၤ. အခီပညီန့ၣ်ဒီး ပပံးပဲတြီဒီးပစံၣ်လီၤ ကကန့ၣ်မး အသုဝဲအိၣ်ကတီၤဃာ်အသးလံန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 30 12 2025 ဖဲဂီၤခီ 9 နၣ်ရံၣ် 17 ပနံးန့ၣ်လီၤ. တၢ်ကစီၣ်ကွဲးဝဲဒၣ်တထီလၢကဆီဘၣ် တဲဝဲဒၣ် ဖဲတၢ်တဂီၤညါအံၤ ဖဲလါထီၣ်အသီ 30 12 2025 န့ၣ် ပှၤမၤတၢ်ကစီၣ်န့ၣ်ဒီး လဲၤနုာ်လီၤဝဲဒၣ်လၢ စူရ့အတၢ်လီၢ် လၢယိၤဒီး Cambodia အကီၢ်ဆၢအတၢ်လီၢ်န့ၣ်ဒီး အဝဲလဲၤကွၢ်ဝဲဒၣ်တၢ်အိၣ်သးလၢဒူသဝီသ့ၣ်တဖၣ်န့ၣ် တဲဝဲဒၣ်ပှၤသဝီတဘျုးဖျၢၣ်ညါ လၢပှၤစံၣ်တၢ်ဒုးသ့ၣ်တဖၣ်န့ၣ် က့ၤအိၣ်ကဒါက့ၤလံ တဲဝဲ. ဘၣ်မနုၤအဃိသတးလဲၣ် အသုဝဲဘၣ်စံၣ်ဝဲဒၣ်တၢ်ဒုးလၢအပူၤကွံာ်န့ၣ်ဒီး အသီ 20 ဒီးလၢခံဘျီန့ၣ်ဒီး အဝဲယိၤဒီး Cambodia အခၢၣ်စး မၤဝဲဒၣ်တၢ်အိၣ်ဖှိၣ်ပကိးလၢ GBC လၢခံန့ၣ်ဒီး အသုဝဲ ပတုာ်ဝဲဒၣ်တၢ်ခးလိာ်သးခဲလၢာ် 72 နၣ်ရံၣ်, စးထီၣ်ဝဲဒၣ်ဖဲ 27 သီမုၢ်ထူၣ် 12 နၣ်ရံၣ်တီတီန့ၣ်, အဃိသတးဒီးန့ၣ် တဲဝဲဒၣ် အတၢ်န့ၣ်ကထီၣ်ဘးဝဲဒၣ် 3 သီဖဲတၢ်တနံၤညါအံၤလီၤ. ဖဲ 30 12 2025 မုၢ်ထူၣ် 12 နၣ်ရံၣ်အံၤန့ၣ်, အဃိသတးဒီးန့ၣ်ဒီး တဲဝဲဒၣ်တကပၤဒီးတကပၤန့ၣ်ဒုး အသုဝဲခိးကွၢ်ထံကွၢ်ဆး ကွၢ်ဟုၣ်ကွၢ်စူၤလိာ်သးလၢလူလီၤ. လၢတၢ်ဆၢကတီၢ်မ့ၢ်ထီၣ်ဘးဝဲဒၣ်တနံၤညါအံၤဖဲမုၢ်ထူၣ်န့ၣ် လၢ Cambodia တကပၤန့ၣ် မ့ၢ်ကျိကပိၢ်သီၣ်ဒံးဧါ တဲတဘၣ်ဘၣ်. အခီပညီကျိမ့ၢ်ပိၢ်သီၣ်န့ၣ်ဒုး တၢ်ဒုးသၢဘျီတဘျီ လၢယိၤဒီး Cambodia ကဘၣ်စးထီၣ်ကဒီးဝဲဒၣ်အသးန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ မ့မ့ၢ်လၢပှၤသဝီဖိတကပၤန့ၣ်ဒုး တဲဝဲဒၣ်လၢယိၤကီၢ်မး, ပှၤသဝီဖိပှၤမုၢ်လံၤမုၢ်ပှၢ်လၢအဆါတၢ်သ့ၣ်တဖၣ်န့ၣ် အသုဝဲတဲဝဲဒၣ် မ့မ့ၢ်လၢ Cambodia ဒုး ပတနာ်အီၤနီတစိၤနီတဃၣ်ဘၣ် တဲဝဲဒၣ်, လၢကပတုာ်တၢ်ခးအဂီၢ်န့ၣ် ပတနာ်အီၤနီတဘျီဘၣ်. အဃိသတးဒီးန့ၣ် တဲဝဲဒၣ် ပကဘၣ်အိၣ်ခိးကွၢ်တနံၤညါအံၤ ဖဲမုၢ်ထူၣ်အဆၢကတီၢ်န့ၣ် မ့ၢ်တၢ်ကမၤသးကကလဲၣ်, ဒီးမ့ၢ်တၢ်ခးကကဲထီၣ်ဧါ, တခးဘၣ်တကဲထီၣ်ဘၣ်ဒုး ပတဲတသ့ဘၣ်. ဘၣ်ဆၣ်သနာ်က့ဒီး ပှၤမုၢ်လံၤမုၢ်ပှၢ်တနီၤန့ၣ် တယာ်ဝဲဒၣ်လၢတဲဝဲလၢအပူၤကွံာ်န့ၣ်ဒီး တၢ်ပတုာ်တၢ်ခးသၢသီအံၤန့ၣ် ကမ့ၢ်ဝဲဒၣ်တၢ်ခွဲးတၢ်ယာ်လၢ Cambodia သ့ၣ်တဖၣ်အဂီၢ် လၢအသုဝဲ ကဟဲကဝံထီၣ်ဝဲဒၣ်အတၢ်စုကဝဲၤအဒိၣ်ထီ ကဟဲစူးပှဲၤထီၣ် ဟဲမၤပှဲၤထီၣ်ဝဲဒၣ်အကျိချံပှၤသၣ်သ့ၣ်တဖၣ်န့ၣ်သ့. ဘၣ်မနုၤအဃိသတးလဲၣ် တဲဝဲဒၣ်လၢအပူၤကွံာ် တၢ်ဒုးအသီ 20 န့ၣ်ဒီး လၢ Cambodia တကပၤန့ၣ် ယိၤမၤန့ၢ်ကွံာ်ဝဲဒၣ် ယိၤပာ်ပနီၣ်ဝဲဒၣ်မး လၢအမ့ၢ်ယိၤအတၢ်လီၢ်န့ၣ်ဒီး ယိၤမၤန့ၢ်ကွံာ်လၢညီဃၣ်ဃၣ်လီၤ. လၢလၢလီၤ မ့ၢ်တဲလိၤလိၤ. အဃိန့ၣ်ဒီး ကကဲထီၣ်တၢ်သူၣ်တမံတၢ်သးတမုာ်ဘၣ်ဒိၣ်ဒိၣ်မုၢ်မုၢ် လၢ Cambodia သ့ၣ်တဖၣ်အဂီၢ်. အဃိန့ၣ် ဘၣ်တၢ်တယာ်ဝဲဒၣ်လၢတၢ်ဆၢကတီၢ်သၢသီလၢတၢ်ပတုာ်တၢ်ခးဖဲအပူၤကွံာ်န့ၣ် Cambodia န့ၣ်ဒီး ကမၤအါထီၣ်ဝဲဒၣ်တၢ်စုကဝဲၤသ့ၣ်တဖၣ်ဒ်သိးဒီး ကဂုာ်န့ၢ်ကဒါက့ၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်သ့န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တမံၤဂ့ၤတလၢ်ဂ့ၤဒီး ပကဘၣ်အိၣ်ခိးကွၢ်ကဒါက့ၤ လၢအဝဲ တၢ်ဟူးတၢ်ဂဲၤလၢတနံၤညါအံၤ မ့ၢ်တၢ်ကမၤသးကကလဲၣ်. ယဆိကမိၣ်သးပှၤလၢ အအိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ်ဒုး အသုဝဲက အိၣ်ခိးကွၢ်ဝဲဒၣ်လၢတၢ်သူၣ်ပိၢ်သးဝးဒၣ်ခီ. ဘၣ်ဆၣ်သနာ်က့န့ၣ်ဒုး ယဆိကမိၣ်သး လၢ Cambodia တကပၤ တၢ်ဒုးအသီ 20 ဖဲအပူၤကွံာ် လၢတၢ်ဒုးခံဘျီယံၤဝဲဒၣ်အသီ 20 န့ၣ်ဒုး ယဆိကမိၣ်သးလၢ Cambodia တကပၤန့ၣ်ဒုး အကျိချံပှၤသၣ်ဒုး ကလၢာ်တၢ်စှၤက့ဘၣ်. ပမ့ၢ်ဘၣ်ကွၢ်ကဒါက့ၤလၢအဝဲပရိဃီၤဝဲဒၣ်လၢယိၤကီၢ်န့ၣ် လီၤဆီဒၣ်တၢ်အမျိာ်သၣ် BM 21 တခါန့ၣ် ခးဃီၤဝဲဒၣ်တဘၣ်သတဘၣ် ခးလိာ်ခိၣ်လိာ်ကွဲဘၣ်တၢ်ဒီး အတၢ်န့ၣ်လၢာ်ဖျၢၣ်လၢကထိဝဲ ယဆိကမိၣ် တၢ်ဆၢကတီၢ်အသီ 20 အတီၢ်ပူၤန့ၣ်ဒုး အဃိန့ၣ် ယဆိကမိၣ်သးလၢအတၢ်န့ၣ် ကလၢာ်ကျိၣ်လၢာ်စ့ဖးအါက့လီၤ. တမံၤဂ့ၤတလၢ်ဂ့ၤခီန့ၣ် ဒ်သိးလၢယတယာ်ပာ်စၢၤန့ၣ် အသုဝဲမ့ၢ်ဘၣ်တၢ်မၤစၢၤအီၤလၢပှၤ scammer လၢအအိၣ်လၢ Cambodia ကီၢ်သ့ၣ်တဖၣ်န့ၣ်ဒုး ဘၣ်တဘၣ် ကျိချံပှၤသၣ်လၢအသုဝဲသ့ၣ်တဖၣ်အဂီၢ်န့ၣ်ဒုး ဆံးမယွ့လီၤ. ပယီၤဖိတဲဝဲဒၣ်ကကန့ၣ် အခီပညီအခါတအိၣ်ဘၣ်, ကွၢ်ဖဲနလိၣ်ဘၣ်န့ၣ် အသူဝဲဃုန့ၢ်နၤသ့လီၤ တၢ်အသူဝဲက့အါဒီး မ့မ့ၢ်ဘၣ်ဖုးကကန့ၣ်မး, ဒီးမ့မ့ၢ်ထဲလၢ Cambodia ပဒိၣ်က့ဒ် ယဆိကမိၣ်သး အဒုးတၢ်အသီခံဆံ အတၢ်လၢာ်တစှၤဘၣ်, ကလၢာ်တစှၤဘၣ် အဃိသတးဒီးန့ၣ် ဘၣ်အိၣ်ခိးကွၢ်, မ့ၢ်ဘၣ်သးအိးထီၣ်ဝဲဒၣ်တၢ်ဒုးသၢဘျီတဘျီဖဲတနံၤညါအံၤ တလၢမုၢ်ထူၣ်န့ၣ် အလဲၤသးသ့က့လီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢ မ့ၢ်သူဘၣ်ဖုးလၢပဒိၣ်အက့မး လၢ Cambodia ပဒိၣ်က့ဒ် ယဆိကမိၣ်သးလၢ အအိးထီၣ်တၢ်ဒုးတဘူၣ်ဒံးဘၣ်, ကဘၣ်သူဝဲဒၣ်ဆၢကတီၢ်တတဲာ်တတီၤဒံးကကန့ၣ်မး, မ့မ့ၢ်ကဲလၢ အမ့ၢ်ဒိးန့ၢ်ဘၣ်တၢ်ဆီၣ်ထွဲအီၤလၢ scammer ဒီး အအိးထီၣ်တၢ်ဒုးမဲာ်သၣ်ပူၤ တၢ်ပှၤသ့ၣ်တဖၣ်န့ၣ် အက့အါမးနီၤ. အဝဲန့ၣ်ဒီးဘၣ်အိၣ်ခိးကွၢ် တနံၤညါမုၢ်ထူၣ်ခဲခါအံၤဃီလၢယိၤကီၢ်ဖဲယဆ့ၣ်နီၤတဲတၢ်ခါန့ၣ်ဒီး အနၣ်ရံၣ် 11 ခီလံ, ဆူမဲာ်ညါ 1 နၣ်ရံၣ်တခီလီၤ. ဘၣ်အိၣ်ခိးကွၢ် မ့ၢ်တၢ်သီၣ်တၢ်သဲကစးထီၣ်ကဒီးအသး မ့တမ့ၢ်ဘၣ်ခီန့ၣ်မ့ၢ် တၢ်ကဘှ့ၣ်တၢ်ကဘီၣ်ဒံးဆူညါဧါ, အိၣ်ခိးကွၢ်ကွၢ်တက့ၢ်. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.